အကဲတနံၤညါန့ၣ် ပှၤဟဲစိာ်န့ၢ်ယၤတၢ်ဂီၤတဘ့ၣ်မး ဟဲစိာ်ဝဲလၢကစၢ် မ့ၢ်ဖီကွၢ်မတၤတဂၤလဲၣ် တဲဝဲ. အဃိန့ၣ် ကလဲၤကွၢ်ကွၢ်နီၤတၢ်ဂီၤတဘ့ၣ်ကစၢ်. ကဲကဲ ပကစးထီၣ်လီၤ. ကဲတံၤ အဝဲပထံၣ်က့ၤနတၢ်ဂီၤတဘ့ၣ်မး, ပတၢ်ဂီၤတဘ့ၣ်န့ၣ် နတဲလၢနဖိသၣ်ခွါခါနီၤ, နဖိသၣ်ခွါခါန့ၣ် နခီညီ နတူၢ်သးအိၣ်တၢ်မနုၤလဲၣ်လၢ နပျီကၠိဝံၤလီၢ်ခံဂၤန့ၣ် နသးဝံၣ်တၢ်နီၤ, နသးဝံၣ်တၢ်သ့နီၤ, ကဲမုၣ်ကနီၤဒုးလူၤတပှၤယဲၢ်နီၤ, မုၣ်ကနီၤဒုးသ့ၣ်ညါဘၣ်, တလုၤဘၣ်နီၤ. တၢ်န့ၣ်မ့ၢ်ယဲန့ၣ် ပှၤအခီပညီပှၤလၢအစ့ၣ်ဝံၤစါနၤလၢ နတၢ်အိၣ်သးန့ၣ် ကမ့ၢ်တၢ်မနုၤလဲၣ်. ပှၤမ့ၢ်ဖျီဘၣ်သးပှၤနီၣ်ဘၣ်ယၤလံ, ပှၤမ့ၢ်မၤ concert လၢခရံာ်အိၣ်ဖျဲၣ်နီၣ်ဘၣ်ယၤလံ. ခီပညီအဝဲန့ၣ်န့ၣ်လၢပှၤစ့ၣ်ဝံၤစါနၤန့ၣ်လၢနသူၣ်ဝံၣ်သးဆၢတၢ်သ့အဃိနီၤ, နတၢ်သူၣ်ဝံၣ်သးဆၢ, ကဲတၢ်သးဝံၣ်လၢနမံၤအဒိၣ်ကတၢၢ် နသးဝံၣ်တၢ်မုာ်ကတၢၢ်န့ၣ် တယုၢ်န့ၣ် ဖဲနတဲပျးဝဲ, ကဲလါစ့, လါစ့ကဲနသးဝံၣ်ဘၣ်ဒံးဧါ. ကဲ, လၢနဖိသၣ်ခွါတၢ်သးဝံၣ်နီၤ, နမံၤထီၣ်ကတၢၢ်တၢ်သးဝံၣ်တယုၢ်နီၤ, ကဲ, ကဲနသးဝံၣ်ပျးဝဲသ့ဧါ, ပျးဝဲထံ. ပကနၣ်တံၤသးဝံၣ်တၢ်နီၤ. လါစ့, လါစ့, ဝါပူၤစဲးကျၢပီလီၤ, ဒုးထံၣ်ဘၣ်ပှၤလၢယအဲၣ်အီၤ, လါစ့ဝါပူၤစဲးကျၢပီလီၤဖဲလၢမုၢ်ဟါလီၤ, လါစ့ဝါပူၤစဲးကျၢပီလၢပှၤခဲလၢာ်အဂီၢ်, ထီဘိခိၣ်မံလါထံပှၤလၢယအဲၣ်တဂၤ, မုၢ်လၢ်နၤ လါစ့, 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 ဝါပူၤစဲးကျၢပီလီၤ, ဒုးထံၣ်ဘၣ်ပှၤလၢယအဲၣ်အီၤ, ပှၤဒ်တဆိဘၣ်နီၤ, အီၤ ဖဲလါစ့ဝါပူၤစဲးကျၢပီလီၤလၢတၢ်လူၤအါဒီး ဆၢသးခုဒီးနၤ, လါစ့, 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 ဝါပူၤစဲးကျၢပီလီၤ, ဒုးထံၣ်ဘၣ်ပှၤလၢယအဲၣ်အီၤ, ဖဲလါစ့ဝါပူၤစဲးကျၢပီလီၤလၢတၢ်လူၤအါဒီးကူ ဆၢသးခုဒီးနၤ, လါစ့, လါစ့, ဝါပူၤစဲးကျၢပီလီၤ, ဒုးထံၣ်ဘၣ်ပှၤလၢယအဲၣ်အီၤ, လါစ့ဝါပူၤစဲးကျၢပီလီၤလၢယလီၤမံခိၣ်, လါစ့ဝါပူၤဟ့ၣ်ယၤတၢ်သယုၢ်ထဲတဂၤဧိၤ, ထီဘိခိၣ်မုၢ်လၢ်ယဲပှၤလၢယအဲၣ်တဂၤ, မုၢ်လၢ်နၤ, လါစ့, လါစ့, လါစ့. ကဲ ဒ်တၢ်သးဝံၣ်, တၢ်သးဝံၣ်ယဲၢ်ယၤ နကစၢ်ကွဲးလီၤ, နကစၢ်ကွဲး နကစၢ်ထုးလီၤနီၤ, ကဲ, နကစၢ်ထုးလီၤ, ဖဲန့ၣ်ခါနကအိၣ်ပှဲၤနံၣ်လဲၣ် ဖဲနကွဲးတၢ်သးဝံၣ်ယဲၢ် နထုးတၢ်သးဝံၣ်ယဲၢ်, အိၣ် 20, ဖဲန့ၣ်ခါ ပတ သူၣ်တၢ်လဲၣ်, သူၣ်တၢ်လဲၣ်, အိၣ် 30 လီၤ, ဖျီသးန့ၣ် အိၣ် 30 လဲၣ်, မ့ၢ်ကန့ၣ် ကဲနတဲပၠးလၢ နတဲပၠးလၢနဖျီသးဒ် နထံၣ်သးနမါအဂ့ၢ်ကျိၤယဲလဲၣ်, နတဲပၠး, ပတထံၣ်လိာ်သး, နထံၣ်လိာ်သးဘၣ်နီၤ, အံၤဒီးတထံၣ်လိာ်သး, တထံၣ်လိာ်သးပ့ၢ်ဝဲလၢ တထံၣ်လိာ်သးဘၣ်ကွၢ်သးဂ့ၤယၤ, ယမိၢ်န့ၣ် အမၢဃုမါ, မၢနဃုနမါ, အနမိၢ်ဃုန့ၢ်နၤ, မိၢ်တဃု အမၢယဃုယမါတၢ် ယဒၢး ယတ့ဒၢးဝံၤမး, ယတ့ဒၢးဝံၤဒီးဘၣ် အိၣ်ဒၢးလီၤ, ယတဲယမိၢ်န့ၣ် ယတ့နၤဒၢးဖဲ အိၣ်ဒီးယၤ, ဝဲဟဲက့ၤအိၣ်ဒီးယၤ, အိၣ်ဒီးယၤခံဂၤဒီး, ယဟးယဖိသၣ်ခွါဒီး, ဖိသၣ်ခွါလီၤဒီး မုၢ်မ့ၢ်ဟါဒီးယဟးန့ၣ်, ဟးဃုမါ, ဟးဃုမါန့ၣ်, ဟးဒံတၢ်ဟးသးဝံၣ်တၢ်ဟးဒီးတမူဒီးတကိး ဖဲနဟးဃုမါဟါဒီး, လၢနတဲနမါဟါနတထံၣ်နီတဘျီ, နဟးဃုနမါနတထံၣ်နမါဂၤ, နမါလဲၤထံၣ်န့ၢ်အကျဲယၤလီၤ. မၤအိၣ်လၢမ့ၢ်ဝဲလၢယနီတဝီ, ယနီဝဲလၢမ့ၢ်ဝဲ, ကဲနလဲၤထံၣ်လိာ်သး ဆၢစးလိာ်သးကလီၤ. ဒီးယနီဟီ, တဲဝဲဒၣ်သးကွၢ်မုၣ်ကနီၤလၢတၢ်ဂ့ၤတဝဲ, ဒီးယဟံးတၢ်တလိၣ်ဘၣ်နကွၢ်မ့ၢ်ဂ့ၤန့ၣ်အါလံ, ယဃီဒၣ်အံၤ, ယဟး, ဖဲန့ၣ်ခါဘၣ်လၢယကွၢ်မုၣ်ကနီၤဂ့ၤဂ့ၤ အဝဲကွၢ်ယၤဂ့ၤကဲလီၤ ယပာ်တ့ၢ်ဝံၤယၤဝဲ ယကနၣ်ဘၣ်ယၤလီၤဆီလၢၤဘၣ်, ကွၢ်လၢကတွဲ, ဆိကမိၣ်, တုၤလၢဖးကျၢၤမိၢ်န့ၣ် ကဲ, မ့ၢ်ကန့ၣ်အီၤ, တုၤလၢနနီၣ်တဲကျၢၤနၤတဂၤလၢနဒွးလၢကွၢ်တဂၤဂ့ၤဂၤလၢနအဲၣ်လီၤ, တလိၣ်လဲၤကွၢ်လၢၤဘၣ်, တလိၣ်လဲၤကွၢ်ဘၣ်, ပခ့ခါခီဒ်မ့ၢ်ထံၣ်ဘၣ်လၢမဲာ်ဘၣ်ဒီး, တဲအီၤတလိၣ်လဲၤကွၢ်လၢၤဘၣ်န့ၣ် မ့ၢ်ယန့ၣ်မၤဟီ, အဝဲတဲနီၢ်ကီၢ်, နီၢ်ကီၢ်အံၤဒီး အကဲဖဲန့ၣ်ခါနအိၣ်လၢတိညိ, ယသိၣ်ရၣ်တိညိ, ယသိၣ်ရၣ်တိညိဘၣ်ဝဲတဲယၤမ့ၢ်ယန့ၣ်ဟီန့ၣ်, ယဲဒၣ်န့ၣ်, ယကဲပိာ်ခွါအဃိန့ၣ် ယဘၣ်မၤပသံတၢ်ပတီတဘိတဲဝဲဒၣ်, တဲဝဲဒၣ်မ့ၢ်သးကမၤလၢထိးတဆီဒီး တၢ်အီၣ်တၢ်အီန့ၣ်သးကမၤလီၤ. အပိာ်မုၣ်ဟီဒီးအလဲၤကးန့ၢ်နၤလံ, တလဲၤကးလံဘၣ်, နကစၢ်ဘၣ်လဲၤကး, နထံၣ်န့ၣ်သးမ့ၢ်လဲၤကးတၢ်အဲၣ်ဝဲဒၣ်ဃီတဲဝဲဒၣ်, တၢ်အဝဲသ့ၣ်ဒီးတၢ်တသ့လံၤသ့လဲၣ်ဘၣ် အိၣ်ဒၣ်ကမၤဝဲဖိ, ပှၤဆူအီၤဘျုးထါအီၤထၢၣ်ထါမတၤဒ်ဒီးမၤဝဲသ့မး, အတၢ်မၤဝဲသ့မးလံတဲဝဲဒၣ်, ခီပညီန့ၣ် နနီၣ်ကလဲၤကးန့ၢ်နၤန့ၣ်, နအၢၣ်လီၤတူၢ်လိာ်, တထံၣ်ဘၣ်နီတဘျီဘၣ်န့ၣ်တူၢ်လိာ်လီၤ, အဒိနလဲၤထံၣ်, တုၤမ့ၢ်ဘၣ်လၢ, ဒိၣ်တၢ်တဂ့ၤဘၣ် မဲာ်ညၣ်ခၣ်ကျီနသးမၤယလီၤ, နအဲၣ်န့ၣ်, တၢ်ပတဲမနၤ တၢ်ပတကးလၢၤပိာ်မုၣ်ယၤ, ခီပညီလီၤကီမါလံန့ၣ်န့ၣ်, လီၤကီမါလံ, လီၤကီမါလံ လီၤကွၢ်လၢကတိၤလီၤ, န့ၣ်ဘျီ, အဝဲလဲၤကးဝဲန့ၣ်, လဲၤကးဝဲလီၤဒီး ဟဲကတဲယၤန့ၣ်လံ, အိၣ်လီၤအိၣ်တ့ၢ်ခံ, တၢ်ဝဲသးမ့ၢ်ကးမ့ၢ်န့ၢ်လီၤ အသိၣ်အိၣ်တ့ၢ် သးကးမ့ၢ်န့ၢ်န့ၣ် သးတမၤအါသီဘၣ်တဲဝဲဒၣ်, သးကမၤလၢအချ့ယံာ်လီၤ, သးကမၤလၢတနွံဒီးခံနွံလီၤ အါကတၢၢ်န့ၣ်ခံနွံလီၤ, အဝဲတဲယၤတဲ အါကတၢၢ်ခံနွံန့ၣ် ဘၣ်ဖျီမးလီၤ, မ့ၢ်ကန့ၣ်လဲၤကးဟီ, အဝဲလဲၤကးဝဲ လဲၤကးဝဲဒၣ် လဲၤကးဝဲလၢအမိၢ် တကးဝဲအမိၢ်ပၢ်ဘၣ် ကးဝဲလၢအနီၢ်ကၠီလီၤ, ကးဝဲလၢအနီၢ်ကၠီလီၤ အနီၢ်ကၠီလဲၤကးလၢအကစၢ်, နီၢ်ကၠီကးလၢအကစၢ်လီၤဒီး, တဲကွၢ်လၢသးနီၢ်သးကၠီလီၤ တၢ်မ့ၢ်အဲၣ်ဒီးအဲၣ်လီၤ, အခီအနီၢ်ကၠီဒီးတဲဒီး သရၣ်တဂၤဒီးပကွၢ်ဒီးဂ့ၤကံမးတဲဝဲဒၣ်, အထံၣ်ဘၣ်နၤယၤ, အထံၣ်ဘၣ်ယၤ, အထံၣ်ဘၣ်နၤလၢနသးဝံၣ်တၢ်ကိးတယုၢ်န့ၣ်လၢ်ဒီး, မ့ၢ်အလဲၤထံၣ်နၤဘၣ်, အနီၢ်ကၠီဟီ အဝဲဒုးထံၣ်ဘၣ်ယၤဘၣ်, အဝဲထံၣ်နၤဘၣ်နၤက့ဘၣ်, နတထံၣ်ဘၣ်က့ဘၣ်, တံၤဒၣ်န့ၣ်ဒုးဆူၣ်ကဲး, ဆူၣ်ဘၣ်နီၤ, ဆူၣ်ဘၣ်, လီၤ, အဝဲတဲ ယနီၢ်န့ၣ် မ့ၢ်ကန့ၣ်ဃီန့ၣ် ယသးကဖျီဝဲက့ၤတၢ်ဝဲနာ်က့, တၢ်တၢ်မိၢ်ပၢ်မ့ၢ်ခိၣ်လၢအမိၢ်ပၢ်ဒီး တၢ်တဘုၣ်ထိၣ်ဘုၣ်ဆီဒီး တၢ် ကဲတံၤမ့ၢ်ကန့ၣ်အီၤလၢ နအိၣ်တိညိဒီးနနီၢ် အိၣ်လၢမဲၢ်ဝါဆဲးကျိးနီၤ နလဲၤဆဲးကျိးဖဲန့ၣ်ခါ နဆဲးကျိးလၢနၤလီၤ ဆဲးကျိးလၢ ဖိဧါ ကွဲးန့ၢ်သးလၢလံာ်ဧါမနၤ, နမါကွဲးန့ၢ်လံာ်ဘံဘံဧါ, ကွဲးနီၣ်ဘံဝဲလီၤ, မကွဲးနီၣ်ဘံဘၣ်နီၤ, ထံၣ်ဘၣ်မးထံၣ်ဘၣ်ဘၣ်န့ၣ်, ထံၣ်ဘၣ် နာ်က့တပာ်သူၣ်ပာ်သးဘၣ်, ပာ်သူၣ်ပာ်သးဘၣ်, ဘျီနနီၢ်ဟဲလီၤတဲကျၢၤနၤဧါ, နီၢ်ဟဲလီၤတဲကျၢၤ ယနီၢ်မၢလိာ်ယၤဟီ မၢလိာ်ယၤ မ့ၢ်က့ၤထီၣ်က့ၤထီၣ်ဝဲတဲကျၢၤ, မၢလၢကၠိပျၢ်ကတီၢ်ဒီး တၢ်ယဖျီသးဃီတၢ်စူၤလီၤကဒီး, အကဲနက့ၤထီၣ်လီၤနဖျီသးဘျီဃီ, ဖျီသးဘျီဃီဘၣ် ယဟဲက့ၤလီၤတဲဘၣ်ကျၢၤကယမိၢ်, တဲဘၣ်ကျၢၤကယမိၢ်လီၤဒီး ယမိၢ်ဝဲဒီးတဲဝဲဒီး တၢ်တသ့လံာ်သ့လဲၢ်နီၤ တမၤလိဘၣ်လံာ်လဲၢ်နီတဘျီ မ့ၢ်နသးမၤဝဲဒ်လဲၣ် ပှၤသ့လံာ်သ့လဲၢ်တအဲၣ်လီၤနၤနီတဂၤဘၣ်, ယတဲအီၤတဲအါလၢတၢ်တဂ့ၤ, တဲဃုမါလၢဃုမါယၤဒီး ဃုမါလၢကွၢ်လၢကန့ၢ်တဂၤနီၤ, အန့ၣ်ဟီနလဲၤထံၣ်လိာ်သးဒီးအဝံၤလံ, မၤဝံၤလံ နလဲၤတဲအါဒီးန့ၣ်, နလဲၤတဲအါဒီးနမါယၤ, ကဲတဲတံၤနတဲစး တဲခီၣ်ထံးနတဲအီၤန့ၣ် လဲၤထံၣ်ဧါ, တဲဒၣ်နီတမံၤဘၣ် တဲလီၤလၢနလဲၤတဲလီၤလၢ နဟဲ, နအိၣ်ဒီးနကၠီဖဲအံၤ, နအိၣ်ဒီးနနီၢ်ဖဲအံၤ, နလဲၤဟးဂီၤလၢယနီၢ်ဒီးယၤ အဝဲတဲ, အတၢ်လိၣ်မ့ၢ်အိၣ်ဒ်သးလဲၤမး, အိၣ်ဒီးဘူးတဘူးယဘၣ်တၢ်ဘၣ်, မနုၤထံဆံကျဲဧါ, လီၤတဲဘၣ် မနုၤထံဆံကျဲယၤန့ၣ်လီၤ, နဘျီနလဲၤထံၣ်အသး နတဲဒၣ်တကဲးတမှဲနီၤ, နဘျီနတဲကီလၢ မ့ၢ်ယခိၣ်အီၣ်မ့ၤ, ယခိၣ်အီၣ်မ့ၤဒ်နတလိၣ်နကက့ၤလီၤလၢ, အီၣ်မ့ၤလီၤဒီး နကွၢ်တဘၣ်ဃီလံနီၤ, နတဲကီကလီၤ, လၢဘၣ်ဃီလၢနကတဲလၢ, ကဲ, နကပိာ်ယခံဧါ နကတဲကလီၤဒံး နတဲဘၣ် အဝဲတဲဝဲဒၣ် ပှၤဒၣ် ယနီၢ်သးကလဲၤဝဲကၠီလံ, တၢ်မ့ၢ်ဟဲ တၢ်မ့ၢ်ဟဲ ယကဘၣ်ပိာ်ယခံ, ကဘၣ်ပိာ်ယခံ ကဘၣ်ဘျၢထံ, တၢ်ယမါတဘျၢထံ, အတမ့ၢ်ဘျီဘျၢထံဘၣ်နီၤ, ကဲနဟဲက့ၤလီၤနဘျီ နတဲဝံၤလီၤ, နဟဲက့ၤလီၤ, နဟဲက့ၤမံပှဲၤသီလီၤန့ၣ်, ခံနွံန့ၣ်မံဖုးမံဖုးဧါ, ဖဲန့ၣ်ဟါန့ၣ် သးအိၣ်ကဲလဲၣ်နီၤ ဖဲတၢ်ခံနွံတီၢ်ပူၤန့ၣ်, ဆိကမိၣ်ဒီး မါဒ်န့ၢ်ဘၣ်လံလၢသးပူၤန့ၣ်နီၤ, ပှၤမါအိၣ်ကိးဂၤလံန့ၣ် မါတအိၣ်ဒံးန့ၣ်, လၢနာ်က့လၢသးပူၤတၢ်ခံနွံတီၢ်ပူၤဒ်န့ၢ်ဘၣ်လံနီၤ, အိၣ်ဘၣ်, တၢ်ဖဲခါပသိၣ်လိတၢ်လီၤ ဟဲက့ၤလီၤအိၣ်ဖဲန့ၣ်လီၤ. ဟဲကဲနလဲၤဖျီသးဘျီဒ် နလဲၤဖျီသးလီၤ နလဲၤပှၤညါတိၢ်ညါ, ပှၤတလဲၤပိာ်ယခံနီတဂၤ ပှၤတိၢ်ညါတလဲၤပိာ်ယခံနီတဂၤ ပှၤတိၢ်ညါမ့ၢ်ဖျီသးဝဲဒၣ် ပှၤဖဲးယၤမးမးန့ၣ်, ဒီးယဘၣ်ဖျီသးလီၤ ပှၤတလဲၤပိာ်ဒီးကတၢ်စူၤလီၤ, ပှၤလဲၤနီတဂၤဘၣ်, ပှၤလဲၤနီတဂၤဘၣ်, ဒီးနလဲၤတဂၤ, ယလဲၤတဂၤ, ယလဲၤတပဲဆွ့ၣ်, သရၣ်ပဲဆွ့ၣ်မ့ၢ် ဒီးယကွဲလၢဖုဆီဆ့တဂၤ, လဲၤသၢဂၤန့ၣ်နီၤ သရၣ်ဖျီတၢ်တဂၤ, ဒီးတကိးထီၣ်ဆၢနၤဒီး, လဲၤသၢဂၤန့ၣ်နီၤ, ကဲ, တၢ်န့ၣ်တဘၣ်လၢယမ့ၢ်, လီၤကီမါအံၤတဘီၣ်လၢၤဘၣ်နၤဒ်နီၤ, အဃိန့ၣ် လီၤလၢဖိန့ၣ်တဲသ့လီၤက့ၢ်ဝဲလဲၣ်နၤဒ်နီၤ, မ့ၢ်ဝဲဒၢးန့ၣ်, ဝဲမံတံၢ်မုၢ်တနၤဖဲဖီထၣ်န့ၣ်, မုၢ်ဆ့ၣ်တဂၤမံက့ၤတုၤမ့ၢ်ဝဲလီၤ, ဟဲဖျီသးဝံၤလီၤ နဟဲက့ၤလီၤအိၣ်လၢဟံၣ်လီၤ, ဖျီသးဝံၤလီၤ ကၠိထီၣ် ကၠိထီၣ်ဟဲက့ၤလီၤအိၣ်လၢဟံၣ်, ဘျီဒီး နဟဲက့ၤတဲဂီၤနမိၢ်ဒ်လဲၣ်နီၤ နမိၢ်ဟဲက့ၤတုၤ, နမိၢ်ဝဲတလဲၤဘၣ်နဖျီသး, ထံၣ်ဘၣ်ဝဲနီတဘျီယံၣ်ဘၣ်, ထံၣ်ဘၣ်ဝဲ, အဝဲဒၣ်လဲၤအိၣ်လၢမ့ၢ်ဝဲဖးယံာ်ညါဖဲ, အိၣ်ဒီးယနီၢ်ဖဲန့ၣ်, နဘျီဒီး နဟဲက့ၤထံၣ် နဟဲက့ၤကွဲလီၤဒီး ဘၣ်သူၣ်ဘၣ်သးဘျီဒီး အ့စ့လီၤနီၤ, ဘျီသူၣ်မုာ်သးမုာ်လီၤ, ဖိဖိတဂၤ ယမါဒၣ်အိၣ်ဆူၣ်အိၣ်ချ့ တၢ်အိၣ်ဆူၣ်အိၣ်ချ့တဂ့ၤ, အိၣ်ဆူၣ်အိၣ်ချ့ဆိးက့မၤသး, ဆိးက့ဆိးက့တုၤလၢထံန့ၣ်နီၤ, လဲၤကဲလဲၤကဲယၤန့ၣ်, အဖိဒိၣ်နီတဂၤ, ဖဲကီၢ်ခိၣ်န့ၣ် ဖးကီၢ်ဝ့ၢ်ဖိမ့ၢ်မး, ဖးကီၢ်ဝ့ၢ်ဘၣ်, ဖးကီၢ်ဝ့ၢ်အပုၢ်ဒ့မုၣ်, ဖးကီၢ်ဝ့ၢ်အပုၢ်လီၤ, နီၢ်မုၣ် နီၢ်မုၣ်မ့ၢ်ပှၤကွဲးနီၢ်မုၣ် ကဲ တမ့ၢ်ကနဖိတဂၤန့ၣ်, အိၣ်ကလံ, အဃိန့ၣ် ဖိတဂၤန့ၣ်မးန့ၣ် ဘၣ်မၤနး ဘၣ်ပသံတၢ်ယကဲယမါလၢယၤန့ၣ်, ကတဲပကဖးလံာ်စီဆှံတၢ်ပှၤတဂၤတကွီၢ် ဘျီပကကွဲးဘါယွၤ, ကွဲးဘါယွၤဘျီပဃ့လၢယွၤလီၤ ပမ့ၢ်ဖုဃ့န့ၢ်ပှၤလၢယွၤလီၤ ဖုဆီဆ့ လီၤဒီးပမၤလံာ်စီပတဲန့ၣ် အဝဲဖးဝဲတနံၣ်န့ၣ် တၢ်ပမၤလၢဃုာ်ယဲသိၣ်လိဒီးတၢ်န့ၣ်, ဖးလံာ်စီဆှံဝးယဲတဂၤတဝီ, ကဲဒ်, ကနၣ်ကနၣ် ယကွဲးဘါယွၤလီၤ, ယတဲဖုန့ၣ် ဒီးလၢသးလီဖိမး တၢ်အိၣ်တဘျုးနံၣ်ညါဒီး, ဖိတအိၣ်ဒီး, ကဲလၢခံလၢဖိဂၤ ဖိတဂၤန့ၣ် တဲလၢ ဖု, ယဆိယဖိမုၣ်လီၤ ယကွၢ်ယဖိမုၣ် ကွၢ်ယကွၢ်ဂ့ၤရၤယဖိမုၣ်ဂၤ, ဖိကွၢ်ကဲတဂၤနီၤ, လီၤလၢပကွဲးဘါယွၤလီၤ, ဖးကီၢ်ဝ့ၢ်အပုၢ်မုၣ်တဂၤ, ပကနၣ်, အဒ်, ပကနၣ်နတဲလီၤ နဂ့ၢ်ကနၣ်မုာ်ယံၤ စးလၢန့ၣ်ဘျီဒီး, ယကပာ်လီၤန့ၢ်ကနၤလၢယယဆံနီၤ, လၢပာ်လီၤဒၣ်, ပအဲၣ်ဒိးကွၢ်ယမး ဆရာမူ ဆရာမူ ဆိကမိၣ်နပျဲၢ်ဒုးအိၣ်တစှၤဘၣ်နတ့နီၤ, နပျဲၢ်ထီၣ်သုးခိၣ်သုးနၢ်မနုၤသ့ၣ်, ထီၣ်အိၣ်တစှၤဘၣ်, ဘျီဒုးလၢကီၢ်ချၢမနုၤသ့ၣ်နၤအိၣ်ဒီဒူၣ်ယံၤနီၤ, လၢကီၢ်ပူၤနၤကဲခိၣ်ကဲနၢ်အိၣ်ဒီဒူၣ်ယံၤနီၤ, နသိၣ်လိတၢ် နသိၣ်လိတၢ်ခဲလၢာ်နၤ, အနံၣ်ကအိၣ်ဆံးအါလဲၣ်, နသိၣ်လိတၢ် 35 နံၣ်ညါ, ဝ့ၢ်, အိၣ်ဝဲဒၣ်ပအိၣ်ဘၣ်ကၠိလၢကၠိပူၤလၢပနီၢ်ဆံးနီၤ, ခံခါသၢခါတၢ်လၤကပီၤ ပှၤဟ့ၣ်ယၤခံခါသၢခါ ဖဲမဲာ်လးမူန့ၣ်ဟ့ၣ်ယၤခံခါ, ဒဲကဝီၤတၢ်ဟ့ၣ် အဝဲတၢ်မၤလၤကပီၤတခါဝံၤလီၤ, ကဲ, ပဒိၣ် ကီၢ်, ကီၢ်သူလ့ၤဟ့ၣ်နၤ, မ့ၢ်ကဲနဟဲတုၤဖဲမး, ကဲတံၤန့ၣ် အဝဲန့ၢ်ဘၣ်တၢ်လၤပှၤဘျုးခါ သိၣ်လိအနံၣ် 35 နံၣ်, အဝဲ နအိၣ်အနံၣ် 30 မးနဟံးမါနီၤ, ကန့ၢ်ဘၣ်မါတဂၤန့ၣ် ဘၣ်ဃုဝဲဖးကီညါယံၤ, ထံၣ်ဘၣ်ဘၣ်နာ်က့ ဘၣ်န့ၢ်ဘၣ်ဝဲလီၤ. ကဲအဃိန့ၣ် တၢ်ဘျုးလီၤနီၤ, မၤယဲ, တၢ်ဘျုးလီၤ, bye bye.